ယ့ၣ်ၡူးမ့ၢ်စပံးမုၢ်နီၢ်နီၢ်. ယိၤဟၣ်အဆၢဒိၣ် 15 အဆၢဖိ 1, ယဲဒၣ်အံၤ, ယမ့ၢ်စပံးအမုၢ်နီၢ်နီၢ်, ဒီးယပၢ်မ့ၢ်ပှၤပၢၤစပံးမုၢ်အလီၢ်လီၤ. ယိၤဟၣ်အဆၢဒိၣ် 15 အဆၢဖိ 2, ကယဲၢ်ဒ့လၢယလိၤလၢအတသၣ်ထီၣ်ဘၣ်ဝဲန့ၣ် ပဲာ်ကွံာ်ဝဲ, ဒီးကယဲၢ်ဒ့လၢအသၣ်ထီၣ်ဝဲန့ၣ်, ဒ်သိးအကသၣ်အါထီၣ်ဒီး ပဲာ်ဃိကဆှီထီၣ်ဝဲဒၣ်လီၤ. ယိၤဟၣ်အဆၢဒိၣ် 15 အဆၢဖိ 4, အိၣ်သူဝဲဆိးသူဝဲလၢယပူၤ, ဒီးယကအိၣ်ယကဆိးလၢသုပူၤလီၤ. ဒ်ဒ့မ့ၢ်တအိၣ်တဆိးဘၣ်လၢစပံးမုၢ်အလိၤဘၣ်ဒီး သၣ်ထီၣ်ဒၣ်တၢ်တသ့ဘၣ်အသိးန့ၣ်, သုဝဲသ့ၣ်အံၤ, သုမ့ၢ်တအိၣ်ဘၣ်လၢယပူၤဘၣ်ဒီး, သုသၣ်ထီၣ်တသ့ဘၣ်ဒ်န့ၣ်အသိးလီၤ. ယိၤဟၣ်အဆၢဒိၣ် 15 အဆၢဖိ 5, ယဲဒၣ်အံၤ, ယမ့ၢ်စပံးအမုၢ်, သုဝဲသ့ၣ်အံၤ, သုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤ, ဒီးယအိၣ်လၢအပူၤန့ၣ်, သၣ်ထီၣ်ဝဲဒၣ်အါဖျၢၣ်လီၤ. အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဒီး, သုမၤတၢ်တသ့ဘၣ်နီတမံၤဘၣ်. ယိၤဟၣ်အဆၢဒိၣ် 15 အဆၢဖိ 6, ပှၤမ့ၢ်တအိၣ်တဆိးဘၣ်လၢယပူၤဘၣ်ဒီး, ကဘၣ်တၢ်ညိကွံာ်အီၤ, ဒ်တၢ်အဒ့အသိး, ဒီးကဃ့ထီၣ်ကွံာ်ဝဲလီၤ. ဒီးပှၤကထၢဖှိၣ်အီၤ, ဒီးဖဲလီၤအီၤလၢမ့ၣ်အူအပူၤ, ဒီးမ့ၣ်အူကအီၣ်ကွံာ်အီၤလီၤ. ယိၤဟၣ်အဆၢဒိၣ် 15 အဆၢဖိ 7, သုမ့ၢ်အိၣ်လၢယပူၤ, ဒီးယကလုၢ်ယကထါမ့ၢ်အိၣ်လၢသုပူၤဒီး, ဖဲဒၣ်သုသးသုကဃ့တၢ်ဒီး, သုကန့ၢ်ဘၣ်လီၤ. ယိၤဟၣ်အဆၢဒိၣ် 15 အဆၢဖိ 8, လၢသုသၣ်ထီၣ်အါမးအဃိန့ၣ်, ယပၢ်အလၤကပီၤအိၣ်ဖျါထီၣ်, ဒီးသုကကဲထီၣ်ယပျဲၢ်ယဘီၣ်လီၤ. ယိၤဟၣ်အဆၢဒိၣ် 15 အဆၢဖိ 16, သုဃုထၢလံယၤတမ့ၢ်ဘၣ်, မ့ၢ်ယဃုထၢလံသုဒီးပာ်လီၤသု, ဒ်သိးသုကလဲၤသၣ်ထီၣ်, ဒီးသုတၤသၣ်ကအိၣ်ကဆိး, ဒ်သိးဖဲဒၣ်သုဃ့တၢ်လၢယမံၤလၢပၢ်န့ၣ်ဒီး, အဝဲဒၣ်ကဟ့ၣ်လီၤသုလီၤ. ပှၤစံၣ်ညီၣ်ကွီၢ်အဆၢဒိၣ် 9 အဆၢဖိ 12, ဒီးသ့ၣ်ဧိၤဝၣ်ဧိၤန့ၣ်စံးဘၣ်စပံးမုၢ်, ဟဲနဲပၢပှၤတက့ၢ်. ဝံစကၤရယၤအဆၢဒိၣ် 3 အဆၢဖိ 10, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, တၢ်လၢမုၢ်တနံၤန့ၣ် သုကိးဂၤဒဲးကကိးတဂၤပှၤလၢအဃၢၤ, လၢစပံးမုၢ်အဖီလာ်, ဒီးလၢသ့ၣ်ချၢၣ်ဒၢအဖီလာ်လီၤ. စံးထီၣ်ပတြၢၤ ယုၢ် 80 အဆၢဖိ 8 တုၤလၢ 9, နဟဲစိာ်စပံးမုၢ်တမုၢ်လၢကီၢ်အဲၤကူပတူးအပူၤ, နဟီထီၣ်ကွံာ်ပှၤကလုာ်တဖၣ်ဒီးသူၣ်လီၤဝဲလီၤ. နမၤအလီၢ်လၢအဂီၢ်, ဒီးဆဲးလီၤဝဲအဂံၢ်, ဒီးမၤပှဲၤထံဧိၤကီၢ်ဧိၤလီၤ. စံးထီၣ်ပတြၢၤ ယုၢ် 80 အဆၢဖိ 14 တုၤလၢ 15, တၢ်သုးမုၢ်အကစၢ်ဧၢ, ဟဲက့ၤလၢ်တက့ၢ်. ကွၢ်လီၤလၢမူခိၣ်, ဒီးကွၢ်ထံကွၢ်ဆး, ဒီးဟဲအိၣ်ပိာ်စပံးမုၢ်အံၤ, ဒီးစပံးအလီၢ်လၢနစုထွဲသူၣ်ဝဲ, ဒီးတၢ်အဒ့လၢနဒုးဆူၣ်ထီၣ်အီၤလၢနဂီၢ်ဒၣ်နဲန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.